ကဲဝဲဒၣ်ဂီၤလၢအဂ့ၤနၤ ဒီပုၢ်ဒီဝဲၢ်, တၢ်တဂီၤညါန့ၣ်ကဲဝဲဒၣ် 6 နၣ်ရံၣ် ပနံၣ် 50 နၤနီၤ. အကဲဝဲဒၣ် YouTube update ဝဲဒၣ်အတၢ် program အသီတခါအံၤန့ၣ် အဝဲဒၣ်ကွဲးကမၣ်တစဲးဖိနၤနီၤ. ယတၢ်လၢကျၢၤဒ်န့ၣ် အနီၢ်ကီၢ်ကီၢ်န့ၣ်အသီလီၤမး, တနီၤနီၤကနၣ်ဝဲသီ, တနီၤနီၤန့ၣ်ကနၣ်ဝဲတသီဘၣ်န့ၣ်, အတမ့ၢ်လၢအလိၣ်လၢသု phone ယ့ၢ်ဘၣ်, တလိၣ်သုနၢ်ကၢ်ဘၣ်, ဒီးတလိၣ်လၢယတၢ်လၢပျၢၤတၢ်ဂီၤမူယ့ၢ်ဘၣ်နီၤ. အလိၣ်ဒၣ်လၢအဝဲဒၣ် YouTube န့ၣ် အဝဲမၤပာ်ဝဲဒၣ်လၢ automatic အိၣ်တခါဒံးဧါ, သုထံၣ်အတၢ်ကလုၢ်တခါအံၤ, တၢ်တကလုၢ်တခါအံၤန့ၣ် အဝဲဒၣ်တဘျီခီန့ၣ် မ့မ့ၢ်ဒ်သိးလၢကလုာ်ဂၤဒီး ဘၣ်တၢ်တဲကျီရၤလံ, ကဲဝဲဒၣ် မ့မ့ၢ်ဒ်သိးလၢကလုာ်အဃၣ်ဃၢၤန့ၣ် အဝဲဒၣ်အဝဲသ့ၣ်သ့ၣ်န့ၣ် အိၣ်ဒီးအကျီၤဒီး တၢ်ထံဒိၣ်ကီၢ်လဲၢ်မး, အိၣ်လၢအဝဲသ့ၣ်ကျီၤလီၤဒီး အဝဲသ့ၣ်မ့ၢ်တဲန့ၣ် လံာ်မဲာ်သၣ်ဖျၢၣ်ထီၣ်ဒံးဧါ, စံးကပျးလၢကိၤလၤဝါကျီၤသ့ၣ်ဧါ, မ့ၢ်ကဖဲကျီၤတရိးကိးကျီၤ, အဝဲစံးကပျးသးလၢ auto တခါန့ၣ်မး. အဝဲဒၣ်မ့မ့ၢ်လၢပှၤကညီဒီး ပကတဲမး တၢ်ကစၢ်ထံကစၢ်ကီၢ်တအိၣ်ဘၣ်ဘျီဒီး တမ့ၢ်လၢပှၤသ့ၣ်ညါခဲလၢာ်ယံၤဘၣ်အဃိန့ၣ် စံးကပျးန့ၣ်တအိၣ်ဘၣ်ဒံးဧါ, စံးကပျးတအိၣ်ဘၣ်န့ၣ် တနီၤနီၤန့ၣ် တၢ်တသီၣ်တနီၤနီၤတၢ်သီၣ်န့ၣ်, လၢခံမ့ၢ်ဒ် အဝဲသုမ့ၢ်အဲၣ်ဒိးကနၣ်လၢက့ၤသီၣ်ဒါန့ၣ် သုတုၤဝဲနီၤ, တၢ်ဖီခိၣ်န့ၣ် သုကအိၣ်လီၤတၢ်ကရံၣ်ဝဲတခါန့ၣ်ဧါ, တၢ်ကရံၣ်ဝဲတခါအံၤ, အဝဲဒၣ် သုမ့ၢ်အဲၣ်ဒိးလၢက့ၤကလုၢ်က့ၤသီၣ်ဒါန့ၣ် အံၤနကကွၢ်ဝဲတၢ်ခါအံၤ, အကိးဒၣ် မ့မ့ၢ်ဒ်သိးလၢယၤ တမ့ၢ်လၢယကျၢၤယိာ်ဘၣ်မး ဘၣ်ဆၣ်သနာ်က့ ကဲယတူၢ်ညီနုၢ် ယကွၢ်ညီနုၢ်မးဒံးဧါ, နကထံၣ်ဝဲဖဲ အိၣ်ဒီးပှၤကညီဂၤတဂၤလၢန့ၣ် တၢ်ကလုၢ်သီၣ်ထီၣ်တခါ အကဲဒၣ်စံးကပျးတခါအံၤနီၤ. နကထံၣ်န့ၣ် မ့မ့ၢ်လၢပှၤကညီတနီၤနီၤ အ phone မ့ၢ်အိၣ်ဒၣ်လၢကိၤလၤဝါကျိာ်ဒီး နကထံၣ်ဝဲဒၣ်ဖဲန့ၣ် English US နီၤ. မ့မ့ၢ်လၢအဝဲဒၣ်ဖီခိၣ်တခါန့ၣ် အကဲဒၣ် နကထံၣ်လၢ French အကျိာ်နီၤ, French အကျိာ် အဃိန့ၣ် နမ့ၢ်တူၢ်န့ၣ်တူၢ်လၢအံၤလီၤ ကလုၢ်ဟဲက့ၤသီၣ်ထီၣ်လီၤအံၤ. အဃိန့ၣ် တၢ်ဟဲတီထွဲဝဲပာ်ဒီး တမံၤမံၤဒီး အတၢ်သီၣ်လီၤဧါ, အဝဲလိၣ်လၢတၢ်တခါအံၤမး. တဘျီန့ၣ် အဝဲပာ်လီၤဝဲထံချီဖိမနၤဖိန့ၣ် တမ့ၢ်ဘၣ်တၢ်တဲမးန့ၣ် အဝဲမၤဝဲဒၣ်ဒီးတဲမုၢ်ခီန့ၣ် တၢ်ကလုၢ်တခါန့ၣ် ပှၤကွၢ်ကၠီကၠီဒီး တမံၤဝဲတဂ့ၤယၤဒီး တပျိာ်ဒ်ဒီးနၤမံၤဝဲနၣ်ရံၣ် 2 နၣ်ရံၣ်န့ၣ် ဘျီဒီး ယမၤဟးတူၢ်ကွၢ်တူၢ်ကွၢ်န့ၣ်လီၤ တၢ်တွဲလိၣ်တၢ်တခါန့ၣ်မး. အဃိန့ၣ် အတလိၣ်လၢယ phone ဘၣ် တလိၣ်သု phone ဘၣ် တလိၣ်သုတၢ်လၢပျၢၤတၢ်နီတမံၤ တၢ်မၤသုကဘၣ်တူၢ်ဘၣ်က့ၤမး. သုမ့ၢ်တူၢ်ဘၣ်တဘျီဒီး ဆိကမိၣ်ကန့ၢ်လီၤဒီး မ့ၢ်တန့ၢ်လၢခံန့ၣ် နသုက့ၤတူၢ်ဒီးဖဲ ဒီးတဲသုန့ၣ် ဃဲ ဆဝဲ ဖဲ န့ၣ် အကလုၢ်န့ၣ်တသီၣ်ဘၣ်, အသီၣ်ဖဲတၢ်ဒဲးတၢ်အူတခါလီၤမး. န့ၣ် ဘၣ်ဖဲမၤကိးပှၤပာ်လီၤတၢ်လၢပျၢၤ, ပှၤကွၢ်ဒီဒူၣ်လံဒီး ဘၣ်က့ၤဒ်လံဒၣ်ဒီးတံၤချီဆဲးမၤတဘၣ်. အဃိန့ၣ် ယတူၢ်တဘၣ်ယၤ ယကျၢၤလံၤကျၢၤလဲၢ်ဘၣ်ဒံးဧါ. အဃိန့ၣ် မ့ၢ်ဘၣ်သးက့ၤကနၣ်ဒၣ်ဒီး နက့ၤတူၢ်လီၤဒီးတၢ်တခါအံၤ သုကွၢ်နီၣ်ဘၣ်လီၤသး တၢ်အူရ့ၣ်တၢ်ဖီခိၣ် တၢ်ကူရ့ၣ်တပဲာ်နီၤ, န့ၢ်ဘၣ်ဘိးဘိးဒံး, တၢ်တခါအံၤ နဆီၣ်လီၤဖဲ ဆဝဲ, နမၤဖဲ လီၤက့ၤပျီတၢ်ဖီခိၣ်ခါအံၤ န့ၣ် တၢ်မၤတဝံသးစူၤ တမ့ၢ်လၢပတဲတရီတပါ ပတဲ တဲတရီတပါတၢ်ဝဲလဲၣ်, အဝဲဒၣ် သုမၤဘၣ်လၢသုနီၤ တၢ်နဲၣ်ပၠးသုကဲကဲလံဒီး ဝါ တၢ်အံၤတၢ်ဖီတဃဲး, အဃိန့ၣ် တမံၤမံၤန့ၣ် ဝံသးစူၤဘၣ်ပကနၣ်တၢ်ဖိဃီဒဲးနီၤနီၤ, တနီၤနီၤဝဲဟဲ comment ယၤ အိၣ် ဒီဒူၣ်ညါကဲ တၢ်မၤလၢပယီၤကျိာ်တၢ်ယၤ ယတနၢ်ပၢၢ်ယီၤဒီးတၢ်ဂၤတဲဝဲဒၣ် သးတနၢ်ဟူတၢ်နီတမံၤဒီးတၢ်တဂၤအံၤ, မိၢ်မၤလဲၣ် မိၢ်ဝဲဧါ တၢ်ဂၤတဲဝဲနီၤလီၤ, အသးမကၢဘူး ဘၣ်ယဲၢ်ပူၤတိၢ်ပူၤတိၢ်, အသးမကၢဘူးဖုဖုတဲဝဲဒၣ်, ယတနၢ်ဟူယဲၢ်ဘၣ်တၢ်ဂၤ နတဲတၢ်တသီၣ်ဘၣ်တဲဝဲဒၣ်, ဖိဒိၣ်ခွါနတၢ်ကလုၢ်တသီၣ်ဘၣ်တဲဝဲ, တၢ်ဂၤတဲတနၢ်ဟူနကလုၢ်ယဲၢ်ဘၣ်, ဝဲတနၢ်ဟူအဒီဒူၣ်ဒံးဧါ, တၢ်မၤဒီးသုမ့ၢ်ထံၣ်ယပာ်လီၤတၢ်မူကါအသီတဖျၢၣ်အံၤဒီး နသုအဝဲဒၣ်လဲၤလီၤကွၢ်ယဲနီၤ အကဲတဘျီခီန့ၣ် ယတပာ်လီၤကြီတၢ်မူယၤ သုမ့ၢ်ထံၣ်ယဲ နဘၣ်သ့ၣ်ညါလၢတၢ်ကစီၣ် ယတဲလီၤတၢ်ကစီၣ် လၢအရ့ဒိၣ်တမံၤမံၤမး လၢပှၤကနၣ်တၢ်ဖိအဂီၢ် အရ့ဒိၣ်မ့ၢ်အိၣ်မးမး အဘျုးအဖှိၣ်မ့ၢ်အိၣ်မးမး ယတဲလီၤမး, လၢခံန့ၣ် တနီၤနီၤ သုမ့ၢ်ထံၣ်ယပာ်တၢ်မူ တၢ်တမ့ၢ်တၢ်လၢပျၢၤဘၣ်ဒီး ကနၣ်တမုာ်ဘၣ် ယန့ၣ်ဒုးတမ့ၢ်ယဲဘၣ်မး, တၢ်မၤသုမ့ၢ်ထံၣ်လၢယမ့ၢ်ပာ်လီၤ ယဘၣ်သ့ၣ်ညါလၢ အပနံးစှၤယဲန့ၣ် တမ့ၢ်လၢယဟးဂဲၤလိာ်ကွဲယပာ်ယဲန့ၣ်တအိၣ်ဘၣ်မး, ကဲတမၤဘံဘူသးလၢတၢ်လၢပျၢၤအ channel ဘၣ်. တၢ်မၤသုမ့ၢ်ထံၣ်ယၤဒီး သုကဘၣ်သ့ၣ်ညါလၢတၢ်ကစီၣ်လၢရ့ဒိၣ်လၢဘျုးဖှိၣ်အိၣ်မးမး ယပာ်လီၤမးနီၤ, အဃိန့ၣ်သုကဘၣ်ကွၢ်က့ၤ, ယတၢ်တဲဒီးဝဲဒီး တၢ်ကလုၢ်တသီၣ်ဘၣ်ဒီး ကၠီဒိၣ်မ့ၢ်လၢ phone ခီ ခုခုဒီး ပှၤပှံရၢပှၤကွံာ်သဲၣ်ဖးပှၤ phone ဒီး ယပှ့ၤကးန့ၢ်ဝဲညီက့အိၣ်ဘၣ်ယဲတၢ် အံၤဒိဒၣ် brother music speak ပှၤတနၢ်ဟူနီတဂၤလီၤ ထူၣ်ယသံ YouTube ဝဲက့ၤမၤတၢ် auto ခါအံၤ, OK, ပှဲၤဆၢဘၣ်ကဲနီၤ, တၢ်ဘျုးကိးဂၤဒဲးလီၤ, ကက့ၤမံဆိဒီးပဲာ်ဒီး ကနီၣ်သးလၢမုၢ်လီၤနုာ်သ့ၣ်ညါဘၣ်.